နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ တနံၤညါအံၤ ပၢၢ်ထီၣ်စဲၤခံတစဲးဖိနီၤ, ဘၣ်ဆၣ်သနာ်က့ဒီးသးပ့ၤနီၣ်လၢကရၤလီၤဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်ဘၣ်န့ၣ်လီၤ. တနံၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢယိၤအတၢ်ကစီၣ်သန့ကိးဝဲဒၣ်မ့ၢ်လၢ Khaosod Online နီၤ. တၢ်ကစီၣ်တခါအံၤနီၤ မ့ၢ်ဝဲဒၣ်တၢ်ကစီၣ်လၢပကတဲတ့ၢ်မးပှၤလၢအနာ်လံသ့ၣ်တဖၣ်ဒီး ဘၣ်တၢ်မၤနးလီၤကတၢၢ်အသုဝဲသ့ၣ်တဖၣ်တဘျီကဒီးနီၤ. တၢ်ဂ့ၢ်တၢ်ကျိၤတခါအံၤ ကဲထီၣ်ဝဲဒၣ်အသး ဒီးပှၤကီၢ်ပယီၤဖိတဒူၣ်တဂၤနီၤ လၢအဝဲဘၣ်သဂၢၢ်ဒီးတၢ်ကီတၢ်ခဲတမံၤစ့ၢ်ကီးနီၤ. ကဲ တၢ်ကစီၣ်န့ၣ် အနီၢ်ကီၢ်န့ၣ် ကွဲးလီၤဝဲဒၣ်လၢလါထီၣ် 12 သီလံနီၤ, ဖဲ 12 5 2022 တၢ်ဆၢကတီၢ်မုၢ်ဃ့ၢ်လီၤ 1 နၣ်ရံၣ်ဒီး 18 ပနံးန့ၣ်လီၤ. ဝံသးစူၤ တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်ဒ်အံၤ တဲဝဲဒၣ်လၢ มีแรงงานพม่าโวยเจ้าหน้าที่คล้ายทหาร ฉกเงินเกือบแสน ขณะตรวจค้นกระเป๋า တဲဝဲဒၣ်လၢပှၤကီၢ်ပယီၤမုၢ်ပှၢ်တဂၤနီၤ အဝဲဒၣ် ပာ်ဖျါထီၣ်ဝဲဒၣ်လၢပှၤဘၣ်မူဘၣ်ဒါယိၤနီၤ ပှၤဘၣ်မူဘၣ်ဒါတဂၤကူကၤနီၤ ဒီးယိၤသုးအကူအကၤတဲဝဲနီၤ တမျးဝဲဒၣ်သးစ့န့ၣ် ဖးအါညါ ဖဲလၢအတၢ်ဃ့မှံၣ်သးထၢၣ်အဆၢကတီၢ်ခါန့ၣ်လီၤ. တၢ်တခါအံၤဒီး ပနၢ်ဟူဘၣ်ဖးယံာ်ညါလံနီၤ လၢအဝဲဒၣ်ပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤ မ့ၢ်ဃိပှၤထၢၣ်တဘျီဘျီန့ၣ်ဒီး အိၣ်ဒီးပှၤကျိၣ်ပှၤစ့တပှၤစ့လီၤမၢ်ဒ်အံၤအိၣ် အဃိသတးန့ၣ် တဝီညါအံၤဒုး တၢ်ကစီၣ်ပာ်ဖျါဝဲဒၣ်ဒုး လီၤတံၢ်လီၤဆဲးလီၤ. နီၤ ကွဲးကဒီးဝဲဒၣ်တၢ်ကစီၣ်ခိၣ်တီဖီလာ်နီၤ တဲဝဲဒၣ်လၢ มีแรงงานพม่าโวย เจ้าหน้าที่แต่งกายคล้ายทหารฉกเงินสด 45,000 บาท จากกระเป๋าสะพายขณะตรวจค้น เมื่อถามก็ปฏิเสธว่าไม่มีส่วนเกี่ยวข้อง နီၤ ပှၤကီၢ်ပယီၤမုၢ်ပှၢ်တဂၤန့ၣ် ပာ်ဖျါဝဲဒၣ်လၢပှၤဘၣ်မူဘၣ်ဒါ ဒ်သိးလၢယတဲမုၢ်ကီၢ်န့ၣ်နီၤ ကူကၤလီၤဂာ်ဝဲဒၣ်ယိၤသုးအကူအကၤ မ့ၢ်ဝဲဒၣ်အစ့ခဲလၢာ် 45,000 မၢလၢအထၢၣ်ပူၤ နီၤ ဖဲအတၢ်ဃ့ဃိဝဲဒၣ်သးထၢၣ်အဆၢကတီၢ်ခါန့ၣ်လီၤ. နီၤ တုၤမ့ၢ်လၢတၢ်ဟဲဟ့ၣ်ကဒါသးထၢၣ်ဘျီ သးသံကွၢ်အီၤ နီၤ သးစ့လီၤမၢ် အတဲဝဲဒၣ်သးတသ့ၣ်ညါနၢ်ပၢၢ်ဘၣ်ထွဲဘၣ်ဃးလိာ်သး နကျိၣ်နစ့သ့ၣ်တဖၣ်ဘၣ်န့ၣ်လီၤ. အခီပညီန့ၣ် အဝဲသမၢဝဲဒၣ်ဘၣ်ထွဲဘၣ်ဃးလိာ်သးဒီး စ့လီၤမုၢ်လီၤမၢ်သ့ၣ်တဖၣ်အံၤန့ၣ်လီၤ. တၢ်တခါဒုးတၢ်ကီနၤ တၢ် 45,000 မၢဒီးတၢ်ဖးအါညါပှၤတဂၤဧၢ နီၤ နမၤတၢ်သ့တဘျုးမံၤညါ အဃိသတးဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ နီၤ တဲဝဲဒၣ်ဖဲ 12 5 2022 နီၤ ပှၤဘၣ်မူဘၣ်ဒါယိၤသုးတဖုကိးဝဲဒၣ် ชุดเฉพาะกิจจงอางศึก နီၤ အိၣ်ဝဲဒၣ်လၢ กองกำลังสุรศรี လၢ ประจวบคีรีขันธ์ တကပၤ နီၤ အဝဲဒၣ်ပာ်ဖှိၣ်ထီၣ်ဝဲဒၣ်သးဒီးသုး နီၤ ဒီးပၢပြးတကပၤ နုာ်လီၤဖီၣ်ဝဲဒၣ်ပှၤကီၢ်ပယီၤလၢဟဲနုာ်လီၤဟုၣ်ဝဲဒၣ်လၢယိၤကီၢ်ခဲလၢာ်န့ၣ် အဂၤ 130 ညါတဲဝဲဒၣ် အပိာ်ခွါန့ၣ် 76 ဂၤ အပိာ်မုၣ် 54 ဂၤ နီၤ လၢတၢ်လီၢ်န့ၣ်ကိးဝဲဒၣ်လၢ หมู่ที่ 6 ตำบลคลองวาน နီၤ တုၤမ့ၢ်လၢဖီၣ်ဝဲဒၣ်ချုးဘျီန့ၣ်ဒီး လီၤတံၢ်လီၤ နီၤ အဝဲဒၣ်ပှၤဖီၣ်နၤချုးဒီးပှၤကဘၣ်သံကွၢ်သမံသမိးနၤ နီၤ ဒီးသ့ၣ်ညါဘၣ်ဝဲဒၣ်တဲဝဲပှၤလၢ ပှၤနီၣ်ဂံၢ် 130 အံၤန့ၣ် တချုးလၢအဝဲဟဲခွ့ဃီၤဝဲဒၣ်လၢယိၤကီၢ်ဘၣ်န့ၣ် အဝဲအိၣ်ခူသူၣ်ဝဲဒၣ်လၢတၢ်လီၢ်တတီၤကိးဝဲဒၣ်သဝီန့ၣ် အမံၤလၢမူဒီၣ် နီၤ မူဒီၣ်ဝံၤဘျီန့ၣ်ဒီး တုၤမ့ၢ်လၢတၢ်ဆၢကတီၢ်ဘၣ်လၢအသုဝဲသ့ၣ်တဖၣ်သ့ၣ်နံၤဖးသီလိာ်သးန့ၣ်ဒီး ဟဲခီဟုၣ်ဝဲဒၣ်လၢယိၤကီၢ်တကပၤ ယိၤတဲဝဲဒၣ်လၢ ช่องทางธรรมชาติ လၢန့ၣ်ပၤန့ၣ်ဒီး ပကတဲတ့ၢ်မးလၢတၢ်ဒူၣ်တၢ်ဆၢလၢထံကျိဒ်သိးဒီးပအိၣ်လၢမဲဆီးတကပၤအံၤန့ၣ်တအိၣ်ဘၣ်. အဃိသတးန့ၣ်ဒီး အသုဝဲခီဃီၤပျောက်ကျားဝဲဒၣ်ကကန့ၣ်န့ၣ်လီၤ. နီၤ ဒီးတနီၤန့ၣ် တဲဝဲအတၢ်တိာ်ပာ်န့ၣ် ကဟဲမၤတၢ်လၢ สมุทรสาคร နီၤ ဒီးတနီၤနီၤန့ၣ် ကလဲၤမၤတၢ်လၢမလ့ၡါ ကလဲၤမၤတၢ်လၢမလ့ၡါ ဒီးပှၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢအကွဲန့ၢ်အသုဝဲသ့ၣ်တဖၣ်လၢဟဲလၢအံၤ ခီပညီပှၤလၢအဆှၢတၢ် နီၤ တနီၤကိးဝဲဒၣ်လၢ Gary န့ၣ် တမ့ၢ်ယိၤဘၣ် မ့ၢ်ဒၣ်ပှၤကီၢ်ပယီၤဖိကဒဲကဒဲလီၤ တဲဝဲဒၣ်ဒ်န့ၣ် တဲဝဲဒၣ်လၢ ကဘၣ်ဟ့ၣ်ဝဲဒၣ်တဂၤန့ၣ် 300,000 လၢစ့ယိၤ ဖဲ Gary သ့ၣ်တဖၣ်အတၢ်မၤမ့ၢ်ကဲထီၣ်ပာ်ထီၣ် အခီပညီလဲၤမ့ၢ်တုၤလၢ สมุทรสาคร နီၤ တၢ်လီၢ်တၢ်ကျဲလၢအသုဝဲသ့ၣ်တဖၣ်တဲလိာ်သးအဂီၢ်န့ၣ် အသုဝဲကဘၣ်လၢာ်ဝဲဒၣ်တဂၤ 300,000 လၢစ့ယိၤညါန့ၣ်လီၤ. အဝဲန့ၣ် နီၤ မ့ၢ်ဒၣ်ပှၤကီၢ်ပယီၤဖိသ့ၣ်တဖၣ်အတၢ်ပာ်ဖျါကဲ မ့ၢ်ဝံၤဘျီန့ၣ်ဒီး လၢအဂၤတခါကဒီးန့ၣ် တဲဝဲဒၣ်တချုး လၢတၢ်ဂ့ၢ်တၢ်ကျိၤဖီၣ်န့ၢ်ပှၤ 130 ဘၣ်န့ၣ် တဲဝဲဒၣ် နီၤ အိၣ်စ့ၢ်ကီးဒီးတၢ်ဂ့ၢ်တၢ်ကျိၤလၢဖီၣ်ချုးဝဲဒၣ်ပှၤကီၢ်ပယီၤတဒူၣ်စ့ၢ်ကီး နီၤ ဖီၣ်ဝဲဒၣ်ချုးန့ၣ် လၢတၢ်လီၢ်န့ၣ် หมู่ที่ 11 ตำบลอ่าวน้อย อำเภอเมืองประจวบ တဲဝဲဒၣ်ဖဲန့ၣ်ခါန့ၣ်ဒီး တိၢ်ဝဲဒၣ် ကါ Isuzu D-Max တဘ့ၣ်နီၤ တဘ့ၣ်တခိၣ်န့ၣ် အဝဲကဲဝဲဒၣ်ကါ cab နီၤ pick up အ cab တီဝဲဒၣ်ပှၤကီၢ်ပယီၤနီၤ လၢအကါလီၢ်ခံန့ၣ် ပှၤလၢအနီၣ်ကါန့ၣ်ဒီး ယတပာ်ဖျါညီအမံၤဘၣ်နီၤ အဝဲဒၣ်မ့ၢ်ပှၤဖဲန့ၣ်န့ၣ်လီၤ. အကွဲဝဲဒၣ် တီဝဲဒၣ်ပှၤကီၢ်ပယီၤခဲလၢာ်န့ၣ် 24 ဂၤနီၤ 24 ဂၤဝံၤဘျီန့ၣ်ဒီး ဖီၣ်ချုးဝဲဒၣ်လၢအကျါတဂၤန့ၣ် ကိးဝဲဒၣ်မံၤလၢ Win Chuk အသးအိၣ်ဝဲဒၣ် 28 နံၣ်နီၤ Win Chuk တဂၤအံၤန့ၣ် သးအိၣ် 28 နံၣ် မ့ၢ်ဝဲဒၣ်ပှၤကီၢ်ပယီၤဖိနီၤ လၢတချုးအဝဲကဘၣ်တၢ်ဖီၣ်ချုးအီၤဒံးဘၣ်ခါန့ၣ်ဒီး အဝဲမ့ၢ်ပှၤလၢ ပကတဲတ့ၢ်မး အဝဲ ကလဲၤမၤတၢ်လၢ rubber ကျိာ်မးနီၤ လၢ rubber ကျိာ်ဝံၤဘျီန့ၣ်ဒီး အဝဲဒၣ်မ့ၢ်စ့ၢ်ကီးပှၤတဂၤလၢအဟဲကွဲဝဲဒၣ်ပှၤကီၢ်ပယီၤ 24 ဂၤအံၤစ့ၢ်ကီး တဲဝဲဒၣ်ဒ်န့ၣ်နီၤ ဃိဝဲဒၣ်ထၢၣ်အမိၢ်မဒုမတၤဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢထံၣ်ဝဲဒၣ်လၢသိလ့ၣ်အပူၤန့ၣ် အိၣ်ဒီးကျိဖုၣ်တခိၣ်နီၤ ဝံၤဘျီန့ၣ်ဒီးကျိထီ ကိးဝဲဒၣ်လၢ ไทยประดิษฐ์ န့ၣ်တခိၣ်နီၤ ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးကျိချံသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးတၢ် Win Chuk တဂၤအံၤလီၤနီၤ ပကဘၣ်ပာ်သူၣ်ပာ်သး အဝဲတုၤမ့ၢ်လၢဘၣ်တၢ်ဖီၣ်အီၤချုးတဘျီန့ၣ်နီၤ ဝံၤဘျီန့ၣ် အမါ အမံၤဝဲဒၣ်လၢ Win အသးအိၣ်ဝဲဒၣ် 25 နံၣ်နီၤ ကဲဝဲဒၣ် Win Chuk အမါန့ၣ် အဝဲဟဲပာ်ဖျါထီၣ်ဝဲဒၣ်ဒီးပှၤဘၣ်မူဘၣ်ဒါနီၤ လၢတၢ်လီၢ်ဖဲန့ၣ်န့ၣ် တဲဝဲဒၣ်ဒ်အံၤနီၤ ဖဲပှၤဖီၣ်ချုးသးဝးအဆၢကတီၢ်ခါန့ၣ်နီၤ တၢ်ပိာ်ခွါနီၤ ကူကၤဒီးသုးအကူကၤ နီၢ်ဖးဒိၣ်ဖးထီတဂၤ အဝဲဒၣ်ဃိဝဲဒၣ်သးဝး ဝံၤဘျီန့ၣ်ဒီးဟံးဃာ်ဝဲဒၣ်သးဝးအထၢၣ်န့ၣ် လၢသးဝးထၢၣ်ပူၤန့ၣ် တဲဝဲဒၣ်စ့အိၣ်ဝဲဒၣ်ခဲလၢာ်န့ၣ် 5000 ဘးနီၤ စ့အိၣ်ဝဲဒၣ် 5000 ဘး ဒီးမ့ၢ်စ့တခါလၢသးပာ်ဃာ်အီၤနီၤ ခီပညီန့ၣ် အနံၣ်အါအလါအါလံနီၤ လၢသးလဲၤကူးဝဲဒၣ် rubber ထူၣ်န့ၣ်နီၤ ဒ်သိးဒီးသးကန့ၢ်ကျိၣ်န့ၢ်စ့အဂီၢ်န့ၣ် ဝံၤဘျီန့ၣ် တဲဝဲဒၣ်တၢ်တဘျီန့ၣ်ဒီး ပှၤဘၣ်မူဘၣ်ဒါအကူကၤသုးကူကၤနီၢ်ဖးဒိၣ်ဖးထီတဂၤအံၤန့ၣ်လီၤ. နီၤ တဲဝဲဒၣ်လၢသးကဟံးန့ၢ်နထၢၣ်တဖျၢၣ်န့ၣ် သးကလဲၤဟးဃုကွၢ်ဒံး သးကက့ၤမ့ၢ်ကွၢ်လၢတၢ်ဖီလာ် သးကက့ၤဃိကွၢ်ဒံး မ့ၢ်အအိၣ်ဒီးတၢ်ကမူးတၢ်ကမၣ်လၢ အဝံသးစူၤအိၣ်ဒီးတၢ်လၢအကမၣ်တၢ်သိၣ်တၢ်သီတမံၤမံၤစ့ၢ်ကီးဧါ. ဝံၤဘျီန့ၣ်ဒီး တဲဝဲဒၣ်လီၤမၢ်ဝဲဒၣ်တတီၤဒိၣ်ဒိၣ်ဖိညါနၤ, လီၤမၢ်ဝဲဒၣ်တတီၤဒိၣ်ဒိၣ်ဖိညါန့ၣ်ဒီး တၢ်တဂၤန့ၣ်လီၤ တဲဝဲတဂၤဃီ တၢ်နီၢ်ဖးဒိၣ်နီၢ်ဖးထီတဂၤန့ၣ်လီၤ အတၢ်ဟဲက့ၤကၠီၤန့ၢ်က့ၤသးဝးအထၢၣ်တဖျၢၣ်န့ၣ် ဝံၤဘျီန့ၣ်ဒီး အဝဲဒၣ်အဝၤဒုးလီၤတံၢ်လီၤ တၢ်ကဲပှၤဆှၢပှၤကီၢ်ပယီၤဒုးပှၤဖီၣ်အီၤလီၤ. အဃိသတးန့ၣ် တဲဝဲဒၣ်တုၤမ့ၢ်လၢကွၢ်ထံသမံသမိးက့ၤဝဲဒၣ် သးဝးအထၢၣ်ပူၤန့ၣ် စ့အိၣ်တ့ၢ်က့ၤဒၣ်တၢ်ထဲယဲၢ်မၢလီၤ. ခဲလၢာ်န့ၣ် တဲဝဲဒၣ်စ့န့ၣ် 5000 နီၤ 5000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤယဲၢ်မၢနၤ အခီပညီအတၢ်လီၤမၢ်ဝဲဒၣ် 4500 မၢ ဒ်သိးဒီး အဝဲဒၣ်ပာ်ဖျါဝဲဒၣ်အသိးန့ၣ်လီၤ. အဃိသတးန့ၣ် တဲဝဲဒၣ်တုၤမ့ၢ်လၢသးကွၢ်စ့တယၢလၢၤဘၣ်ဘျီန့ၣ်ဒီး သံကွၢ်သံဒိးက့ၤဝဲဒၣ်ဒီးပှၤလၢ အမ့ၢ်တၢ်အဃိတၢ်သ့ၣ်တဖၣ်န့ၣ် ဘၣ်ဆၣ်နာ်က့ ပှၤသ့ၣ်တဖၣ်န့ၣ် သမၢကွံာ်ဝဲဒၣ် တဲဝဲဒၣ်ပတသ့ၣ်ညါဘၣ် ပတထံၣ်နကျိၣ်နစ့သ့ၣ်တဖၣ်န့ၣ် နီတမံၤနီတခါဘၣ်. သမၢကွံာ်ဝဲဒၣ် ပကတဲတ့ၢ်မးလၢ ညီညီဖိလီၤ. ဝံၤဘျီန့ၣ်ဒီး ပှၤလၢအဘၣ်မူဘၣ်ဒါဖဲန့ၣ်န့ၣ် နီၤ တဲဝဲဒၣ်ဒ်အံၤ ขณะเดียวกัน เจ้าหน้าที่ประจำจุดตรวจที่ตำบลอ่าวน้อยระบุว่า ขณะนี้มีคนไทยกลุ่มหนึ่งอ้างตัวเป็นผู้นำท้องถิ่นจากหลายตำบล နီၤ အဝဲပှၤဘၣ်မူဘၣ်ဒါတဒူၣ်တဲဝဲဒၣ်လၢခါခါအံၤန့ၣ် နီၤ လၢဒူသဝီခိၣ်နၢ်သဝီသးပှၢ်မ့ၢ်မတၤလဲၣ်သ့ၣ်ညါဘၣ် တဲဝဲဒၣ်ပာ်ဖျါ ပာ်ဖှိၣ်ထီၣ်အသးဝံၤဒီး ဟးတၢ်က့ၤဟးဃိဟးမုၢ်တၢ်ကကန့ၣ်အိၣ်က့ၤ တဲဝဲဒၣ် နီၤ ဟးဝဲဒၣ်လၢခီၣ်တအိၣ်က့ၤ အဃိသတးန့ၣ် တဲဝဲဒၣ်လၢတနီၤနီၤန့ၣ်ဒီး မၤဝဲဒၣ်ပကတဲတ့ၢ်မးအပတီၢ်တုၤလၢ နီၤ လဲၤမၤဃးဝဲဒၣ်ဒီးတ့ၢ်န့ၣ်နီၤ အဝဲလဲၤမံတ့ၢ်နီၣ်ဆိလၢပှၢ်ပူၤဒံး ဒ်သိးဒီးကဟးဃုလူၤမှံလူၤဖီၣ်ဝဲဒၣ်ပှၤကီၢ်ပယီၤလၢအဟဲနုာ်ကမၣ် တၢ်သိၣ်တၢ်သီသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် နီၤ ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ โดยพื้นที่ดังกล่าวมีการตั้งเต็นท์เพื่อดักเรียกเก็บส่วยจากแรงงานเมียนมาที่เดินผ่านสันแดนก่อนเข้าประเทศไทย တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အလီၤတံၢ်လီၤတၢ်ဒုးဒုးတမ့ၢ်ပၢၤကီၢ်ဘၣ်, တမ့ၢ်ပၢၤကီၢ်ဘၣ် တမ့ၢ်သုးဘၣ် တဲဝဲဒၣ်ပှၤဒ်အံၤသ့ၣ်တဖၣ်န့ၣ် အိၣ်ပာ်ဖှိၣ်ထီၣ်သးန့ၣ် ကမ့ၢ်ဒူသဝီခိၣ်နၢ်တနီၤနီၤ ပတဲတဘၣ်ဘၣ်နီၤ. တဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်ခိးတမျးပှၤကီၢ်ပယီၤလိၤလီၤ မ့ၢ်တဲလိၤ တမ့ၢ်လၢတမျးလၢ အဝဲဒၣ်ခိးဒိခိးတီၢ်ဒုးတမ့ၢ်ဘၣ် အိၣ်ဃ့အီၣ်ခိးဃ့အီၣ်ဝဲဒၣ်က့နီၤ. ခီပညီမ့ၢ်ထံၣ်ဝဲဒၣ်လၢပှၢ်ပူၤန့ၣ်ဒီး မၤပျံၤမၤဖုးဝဲဒၣ်ပှၤသ့ၣ်တဖၣ်န့ၣ်ဘျီ ဃ့အီၣ်ဝဲဒၣ်က့နီၤ. တချုးလၢပှၤသ့ၣ်တဖၣ်န့ၣ် ဟဲနုာ်လီၤလၢယိၤကီၢ်ဘၣ်အဆၢကတီၢ်ခါန့ၣ်လီၤ တဲဝဲဒၣ်ဒ်န့ၣ်နီၤ. အဃိသတးဒီးန့ၣ်နီၤ ဘၣ်မနုၤဃိသတးလဲၣ် တဲဝဲဒၣ် ก่อนหน้านี้เจ้าหน้าที่ ทหาร และ ตชด. ได้กำหนดหลักเกณฑ์ ห้ามผู้ใดหรือเจ้าหน้าที่หน่วยงานรัฐอื่นเข้าไปในพื้นที่รัศมี 3 กิโล ห่างจากสันแดนไทยเมียนมา ဘၣ်မနုၤအဃိသတးလဲၣ် တဲဝဲလၢအပူၤကွံာ်န့ၣ်နီၤ အိၣ်ဒီးတၢ်ကလုၢ်ဘၣ်တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢ နီၤသုးမ့ၢ်ဂ့ၤ ပၢၤကီၢ်သ့ၣ်တဖၣ်မ့ၢ်ဂ့ၤ မ်အသုတလဲၤဘူးတၢ်လီၢ်နီၤ 3 ကံလိ လၢတချုးတုၤကီၢ်ပယီၤအဆၢဘၣ်န့ၣ်တဂ့ၤ. အခီပညီန့ၣ် ပှၤဟ့ၣ်လီၤဃာ်ဝဲဒၣ်ဒီးတၢ်သိၣ်တၢ်သီသ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ. မ့ၢ်ဘူးထီၣ် 3 ကံလိန့ၣ် လဲၤလၢၤတဂ့ၤ. မ့ၢ်အဝဲဒၣ်အိၣ်ဒီးတၢ်သိၣ်တၢ်သီလၢကတဲလီၤသးလံ. ဘၣ်ဆၣ်သနာ်က့ဒီးန့ၣ်ဒီး အဝဲဘၣ်ထွဲဘၣ်ဃးလၢကျိၣ်ဒီးစ့တခါန့ၣ် တဲဝဲဒၣ်လၢတုၤမ့ၢ်လၢဘၣ်တၢ်သံကွၢ်သံဒိးက့ၤဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ယိၤကွဲးဝဲဒၣ်လၢကတၢၢ်တဲဝဲဒၣ် จากการสอบสวนเจ้าหน้าที่ทหารพบว่าไม่มีส่วนเกี่ยวข้องกับเรื่องนี้ တဲဝဲဒၣ်လၢဘၣ်ဃးလၢကျိၣ်စ့လီၤမၢ် 45,000 မၢန့ၣ် ပှၤဘၣ်မူဘၣ်ဒါလၢသုးတကပၤတဲဝဲဒၣ် ပတဘၣ်ထွဲဘၣ်ဃးဒီးတၢ်ဂ့ၢ်စ့လီၤမၢ်တခါန့ၣ်ဘၣ်. အဝဲဒီး တဲတဘၣ်ဘၣ်နီၤ အိၣ်က့ၤလၢပှၤကွၢ်တၢ်ဖိသ့ၣ်တဖၣ်အတၢ်ဆၢတဲာ်လီၤ မ့ၢ်သုကနာ် မ့ၢ်သုတနာ်ဘၣ်ဃီ တဲတဘၣ်ဘၣ်. မ့မ့ၢ်ယဲဒၣ်ဒုးယနာ်ညီအမျးကယၤစှၤတစဲးဖိ ယတနာ်ဘၣ်ဒုးကအါတစဲး. တၢ်လၢကျိၣ်စ့ခါန့ၣ်ဒုး မ့ၢ်တဲလိၤလိၤဒီး ပတဲကီက့ၤနၤ မ့ၢ်အိၣ်ဘၣ်ဖုးလၢထၢၣ်ပူၤတကွၢ်တၢၢ်ဒုးလၢပှၤကဟံးနတၢ်ဘုကလုာ် ဘၣ်မနုၤအဃိသတးလဲၣ်တၢ် ပှၤက့ၤလီၤကၠီၤနထၢၣ် ပှၤလဲၤကၠီၤနထၢၣ် ပလဲၤတဲဘၣ်နီၤ ပှၤဃုမ့ၢ်ဃုမ့ၢ် မ့ၢ်က့လၢမုၢ်ဖဲနမဲာ်ညါလိၤလိၤဒီး ပကတဲတမံၤ. အဃိသတးဒီးန့ၣ် အနီၢ်ကီၢ်န့ၣ်ဒုး ဒ်တၢ်သိၣ်တၢ်သီသိးကဘၣ်မုၢ်ဖဲကစၢ်မဲာ်ညါမး ဒ်သိးဒီးက fair နီၤ ဒ်သိးဒီးက clear လၢပှၤဃိတၢ်အဂီၢ်ဒီးပှၤတၢ်ဖိတၢ်လံၤကစၢ်အဂီၢ်စ့ၢ်ကီး အခီပညီခံကပၤလၢာ်န့ၣ် ကဘၣ်ထံၣ်ဝဲဒၣ် နက့ၤမုၢ်နါစံၣ်နါစိၤယဲန့ၣ် နမၤဘၣ်ဝဲလဲၣ်. ဘၣ်တဘၣ်ဟဲက့ၤဟ့ၣ်လီၤနၤထၢၣ်ပၢ်ဒီးကသံၣ်မူၤဘှီးအဖျၢၣ် 100 ထံၣ် အဝဲန့ၣ်နပျံၤမ့ၢ်တလ့ၣ်ဘၣ်ဘူးထီၣ်. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအကဲထီၣ်ဝဲဒၣ်အသးလၢ 12 သီ တၢ်လီၢ်န့ၣ်လၢ ประจวบคีรีขันธ์ တကပၤ ဘၣ်ထွဲဘၣ်ဃးလိာ်သးဒီး ပှၤဘၣ်မူဘၣ်ဒါမုၢ်ပှၤထၢၣ်ဃိပှၤထၢၣ်ဝံၤလီၤပှၤစ့လီၤမၢ်ဝဲဒၣ် 45,000 မၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤအတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုး.